လူၤကၣ်အဆၢဒိၣ် 6 ဒီးတၢ်မၤအသးလၢမုၢ်အိၣ်ဘှံးအနံၤ, ဒုးတ့ၢ်ရီပြီၤတူၢ်အနံၤန့ၣ်, အဝဲဒၣ်လဲၤလၢစံာ်ပူၤ, ဒီးအပျဲၢ်အဘီၣ်ဒဲးဘုအစဲၤ, ဒီးလံာ်လူၢ်လၢအစု, ဒီးအီၣ်ဝဲလီၤ. ဒီးပှၤဖၤရံၤၡဲတနီၤနီၤစံးဘၣ်အီၤ, တၢ်တဂ့ၤမၤဘၣ်လၢမုၢ်အိၣ်ဘှံးအနံၤန့ၣ် ဘၣ်မနုၤလဲၣ်သုမၤလဲၣ်. ဒီးယ့ၣ်ၡူးကတိၤဆၢအီၤ, ဒီးစံးဝဲဒၣ်, စီၤဒၤဝံးတုၤတၢ်သၣ်ဝံၤအသးဒီး, ပှၤအိၣ်လၢအသိးတဖၣ်န့ၣ် မၤဝဲဒ်လဲၣ်ဒ်လဲၣ်. ဖဲအလဲၤနုာ်ဆူယွၤအဟံၣ်ပူၤဒီး ဟံးန့ၢ်အီၣ်တၢ်မဲာ်ညါအကိး, လၢပှၤတဂ့ၤအီၣ်ဘၣ်နီတဂၤဘၣ်. ဂ့ၤအီၤထဲပှၤလုၢ်တၢ်အဒိၣ်တဖၣ်ဧိၤ, ဒီးဟ့ၣ်အီၤစ့ၢ်ကီး ပှၤအိၣ်ဒီးအီၤန့ၣ် မ့ၢ်သုတဖးဒံးဘၣ်ဧါ. ဒီးစံးဘၣ်အီၤ, တၢ်လၢပှၤကညီဖိခွါအံၤ မ့ၢ်မုၢ်အိၣ်ဘှံးအနံၤအကစၢ်စ့ၢ်ကီးလီၤ. ဒီးတၢ်မၤအသးလၢမုၢ်အိၣ်ဘှံးအနံၤ လၢအဂၤတနံၤန့ၣ်, အဝဲဒၣ်လဲၤနုာ်ဆူဘူၣ်ဘျီၣ်ပူၤ, ဒီးသိၣ်က့ၤသီက့ၤတၢ်, ဒီးပှၤလၢအစုထွဲသံအိၣ်ဖဲန့ၣ်တဂၤလီၤ. ဒီးလၢအိၣ်ဘှံးအနံၤ မ့ၢ်အကမၤဘျါက့ၤတၢ် တမၤဘျါက့ၤတၢ်လဲၣ်န့ၣ်, ဒ်သိးအကထံၣ်န့ၢ်အလီၢ်လၢအကဆှိးအီၤဒီး, ပှၤကွဲးလံာ်ဒီးပှၤဖၤရံၤၡဲသ့ၣ်တဖၣ် ကွၢ်ဃုာ်အီၤလီၤ. ဒီးအဝဲဒၣ်သ့ၣ်ညါအတၢ်ကူၣ်ထီၣ်ဖးလီၤ, ဒီးစံးဘၣ်ပှၤလၢအစုသံတဂၤန့ၣ်, ဂဲၤထၢၣ်, ဒီးဆၢထၢၣ်လၢတၢ်သးကံၢ်ပူၤတက့ၢ်. ဒီးအဝဲဒၣ်ဂဲၤထၢၣ်, ဒီးဆၢထၢၣ်ဝဲလီၤ. အန့ၣ်ဒီး ယ့ၣ်ၡူးစံးဘၣ်အီၤ, ယကသံကွၢ်သုလီၤ. လၢမုၢ်အိၣ်ဘှံးအနံၤန့ၣ် ဂ့ၤမၤဒ်လဲၣ်. ဂ့ၤမၤဂ့ၤတၢ်, ဂ့ၤမၤအၢတၢ်လဲၣ်. ဂ့ၤအုၣ်က့ၤခီၣ်က့ၤပှၤကညီအသး, ဂ့ၤမၤသံပှၤကညီလဲၣ်. ဒီးကွၢ်တရံးပှၤခဲလၢာ်, ဒီးစံးဘၣ်ပှၤတဂၤန့ၣ်, ယူာ်ထီၣ်နစုတက့ၢ်. ဒီးမၤဝဲဒ်န့ၣ်, ဒီးအစုဘျါက့ၤဒ်အဝဲတခီအသိးန့ၣ်လီၤ. ဒီးပှၤတဖၣ်န့ၣ် အသးဒိၣ်ထီၣ်ပှဲၤဆၢကလး, ဒီးကမၤယ့ၣ်ၡူးဒ်လဲၣ်ဒ်လဲၣ်န့ၣ် ကူၣ်လိာ်အသးသကိးသကိးလီၤ. ဒီးတၢ်မၤအသးလၢမုၢ်နံၤတဖၣ်န့ၣ်, အဝဲဒၣ်လဲၤဘါထုကဖၣ်တၢ်လၢကစၢၢ်တဖျၢၣ်အလိၤ, ဒီးအိၣ်ဝဲဖဲန့ၣ်, ဒီးဘါထုကဖၣ်ယွၤသီတနၤကျၢၤလီၤ. ဒီးတုၤမုၢ်ဆ့ၣ်ထီၣ်ဒီး, ကိးက့ၤအပျဲၢ်အဘီၣ်တဖၣ်ဆူအအိၣ်, ဒီးဃုထၢထီၣ်ပှၤ 12 ဂၤလၢအကျါ, ဒီးယုၢ်ဝဲအမံၤလၢပှၤတၢ်မၢဖိလီၤ. စီၤၡံမိၣ်ကိးဝဲအမံၤလၢစီၤပ့းတရူး, ဒီးဒီပုၢ်ဝဲၢ်စီၤအၤဒြ့, စီၤယၤကိာ်ဒီးစီၤယိၤဟၣ်, ဒီးစီၤဖံလံးပူးဒီးစီၤဘၤသလီးမဲ, စီၤမးသဲဒီးစီၤသိၤမါ, စီၤအၤလဖဲအဖိခွါစီၤယၤကိာ်, ဒီးစီၤၡံမိၣ်ကိးက့ၤဝဲလၢစီၤစ့လိၣ်, ဒီးစီၤယၤကိာ်အဒီပုၢ်ဝဲၢ်စီၤယူဒၤ, ဒီးပှၤလၢအဟ့ၣ်လီၤကွံာ်အီၤ စီၤယူဒၤအံၤစကၤရံးအိၣ်လီၤ. ဒီးဟဲက့ၤလီၤဒီးအီၤလၢကစၢၢ်အလိၤ, ဒီးဆၢထၢၣ်လၢတၢ်အလီၢ်ပၢၤ, ဒီးအပျဲၢ်အဘီၣ်ဂီၢ်မုၢ်, ဒီးပှၤလၢကီၢ်ယူဒၤဒီကီၢ်ညါ, ဒီးလၢယရူၤၡလ့ၣ်, ဒီးလၢပီၣ်လဲၣ်နံၤဘူးဒီးစိၤဒီးစံဒိၣ်သ့ၣ်တဖၣ်, ဂီၢ်မုၢ်ဖးဒိၣ်လၢအဟဲဒ်သိးအကနၢ်ဟူအကလုၢ်, ဒီးဒိးတၢ်မၤဘျါက့ၤအတၢ်ဆူးတၢ်ဆါ, ဒီးပှၤလၢအဘၣ်တၢ်မၤတံာ်တာ်အီၤလၢတၢ်နါတဖၣ်, ဒီးအဝဲဒၣ်မၤဘျါက့ၤအီၤလီၤ. ဒီးပှၤဂီၢ်မုၢ်ခဲလၢာ် ဂုာ်ထိးဘၣ်အီၤလီၤ. အဂ့ၢ်ဒ်အံၤ, အစိကမီၤဟဲထီၣ်လၢအလိၤ, ဒီးမၤဘျါက့ၤပှၤခဲလၢာ်လီၤ. ဒီးယ့ၣ်ၡူးကွၢ်ထီၣ်အပျဲၢ်အဘီၣ်ဒီးစံးဝဲဒၣ်, ပှၤဖှီၣ်ဖိယာ်ဖိတဖၣ်အံၤ ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ယွၤအဘီအမုၢ်န့ၣ် မ့ၢ်သုတၢ်လီၤ. ပှၤလၢတၢ်သၣ်ဝံၤအသးခဲကနံၣ်အံၤ သုဝဲသ့ၣ်အံၤ သုဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, သုကအီၣ်ကုးအီပှဲၤလီၤ. ပှၤလၢအဟီၣ်ခဲကနံၣ်အံၤ သုဝဲသ့ၣ်အံၤ သုဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, သုကနံၤထီၣ်လီၤ. တုၤပှၤကညီသးဟ့သု, ဒီးတုၤအဟီထီၣ်ကွံာ်သု, ဒီးဒုၣ်ဒွဲၣ်သု, ဒီးညိကွံာ်သုမံၤ ဒ်တၢ်အၢအသိး, လၢပှၤကညီဖိခွါအံၤအဃိဒီး, သုဘၣ်ဆိၣ်ဂ့ၤသုဝဲလီၤ. တၢ်လၢမုၢ်နံၤန့ၣ် သးခုဒီးစံၣ်တက့ၢ်. အဂ့ၢ်ဒ်အံၤ, ကွၢ်ကွၢ်, သုးဘျုးအိၣ်ဝဲလၢမူခိၣ်ဒိၣ်မးလီၤ. အဂ့ၢ်ဒ်အံၤ, အဝဲသ့ၣ်အပၢ်တဖၣ်န့ၣ် မၤဝံတဖၣ်ဒ်န့ၣ်အသိးလီၤ. မ့မ့ၢ်သုဝဲသ့ၣ်လၢအထူးအတီၤတဖၣ်အံၤ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုတၢ်မုာ်တၢ်ခုၣ်န့ၣ် သုန့ၢ်ဘၣ်လံ. ပှၤလၢအအီၣ်ကုးအီပှဲၤ သုဝဲသ့ၣ်အံၤ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုကအိၣ်ဝံၤအိၣ်စ့ၤလီၤ. ပှၤလၢအနံၤခဲကနံၣ်အံၤ သုဝဲသ့ၣ်အံၤ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုသူၣ်ကကၢ်သုသးကလီၤ, ဒီးသုကဟီၣ်လီၤ. တုၤပှၤကညီခဲလၢာ်စံးဂ့ၤသုဒီး သုဘၣ်အဖှီၣ်လီၤ. အဂ့ၢ်ဒ်အံၤ, အဝဲသ့ၣ်အပၢ်တဖၣ်န့ၣ် မၤဝံလၢအလီတၢ်တဖၣ်ဒ်န့ၣ်အသိးလီၤ. မ့မ့ၢ်ယဲဒၣ်အံၤ, ယစံးဘၣ်ပှၤလၢအနၢ်ဟူတၢ်သုဝဲသ့ၣ်အံၤ, အဲၣ်သုဒုၣ်သုဒါတက့ၢ်. ပှၤလၢအသးဟ့သုတဖၣ်န့ၣ် မၤဂ့ၤအီၤတက့ၢ်. ပှၤလၢအဆိၣ်အၢသုတဖၣ်န့ၣ် ဆိၣ်ဂ့ၤအီၤတက့ၢ်. ပှၤလၢအကတိၤတရီတပါသုတဖၣ်န့ၣ် ဘါထုကဖၣ်န့ၢ်အဂီၢ်တက့ၢ်. ပှၤလၢအဒဲနဘီၣ်တခီန့ၣ် ဟ့ၣ်အီၤလၢအဝဲတခီတက့ၢ်. ဒီးပှၤလၢအဟံးန့ၢ်နယာ်န့ၣ်, သုတတြီအဟံးန့ၢ်စ့ၢ်ကီးနဆ့တဂ့ၤ. ကယဲၢ်ပှၤလၢအဃ့တၢ်လၢနၤတဂၤလၢ်လၢ်န့ၣ် ဟ့ၣ်အီၤတက့ၢ်. ဒီးပှၤလၢအဟံးန့ၢ်နတၢ်န့ၣ်, သုတဃ့ကဒါက့ၤတဂ့ၤ. ဒီးဒ်သုဆၢလၢပှၤကညီကမၤသုအသိးန့ၣ်, မၤအီၤဒ်န့ၣ်အသိးတက့ၢ်. ဒီးသုမ့ၢ်အဲၣ်ပှၤလၢအအဲၣ်သုဒီး, မ့ၢ်သုဘျုးအိၣ်မနုၤလဲၣ်. အဂ့ၢ်ဒ်အံၤ, ပှၤတၢ်ဒဲးဘးဖိတဖၣ် အဲၣ်ပှၤလၢအအဲၣ်အီၤစ့ၢ်ကီးလီၤ. ဒီးသုမ့ၢ်မၤဂ့ၤပှၤလၢအမၤဂ့ၤသုတဖၣ်ဒီး, သုဘျုးအိၣ်မနုၤလဲၣ်. အဂ့ၢ်ဒ်အံၤ, ပှၤတၢ်ဒဲးဘးဖိတဖၣ် မၤဝဲဒ်န့ၣ်အသိးစ့ၢ်ကီးလီၤ. ဒီးသုမ့ၢ်တူၢ်လိာ်တၢ်လၢ ပှၤလၢသုမုၢ်လၢ်လၢအကလိးက့ၤဝဲတဖၣ်န့ၣ်ဒီး, မ့ၢ်သုဘျုးအိၣ်မနုၤလဲၣ်. အဂ့ၢ်ဒ်အံၤ, ပှၤတၢ်ဒဲးဘးဖိတဖၣ် တူၢ်လိာ်တၢ်လၢပှၤတၢ်ဒဲးဘးဖိ, ဒ်သိးအကန့ၢ်က့ၤဝဲ ပှဲၤသိးဒီးအလီၢ်စ့ၢ်ကီးလီၤ. လၢန့ၣ်အမဲာ်ညါ အဲၣ်သုဒုၣ်သုဒါတဖၣ်, ဒီးမၤဂ့ၤတၢ်တက့ၢ်. ဒီးသုတမုၢ်လၢ်ဘၣ်လၢသုကဒိးန့ၢ်က့ၤတၢ်နီတမံၤဘၣ်ဒီး, တူၢ်လိာ်တၢ်တက့ၢ်. ဒီးသုကန့ၢ်ဘၣ်သုဘျုးဖးဒိၣ်, ဒီးသုကကဲထီၣ်တၢ်ထီကတၢၢ်အဖိခွါတဖၣ်လီၤ. အဂ့ၢ်ဒ်အံၤ, အဝဲဒၣ်န့ၣ် မၤဘျုးပှၤလၢအတသ့ၣ်ညါဘၣ်တၢ်ဘျုးဘၣ်, ဒီးပှၤအၢအသီတဖၣ်လီၤ. မၤသးဒ်န့ၣ်ဒီး, ဒ်သုပၢ်သးကညီၤတၢ်အသိးန့ၣ်, သးကညီၤတၢ်သုဝဲစ့ၢ်ကီးတက့ၢ်. ဒီးသုတစံၣ်ညီၣ်တၢ်တဂ့ၤ, ဒီးတၢ်တစံၣ်ညီၣ်ဘၣ်သုဘၣ်. သုတစံၣ်ညီၣ်ဃာ်တၢ်တဂ့ၤ, ဒီးတၢ်တစံၣ်ညီၣ်ဃာ်ဘၣ်သုဘၣ်. ပျၢ်တၢ်တက့ၢ်, ဒီးတၢ်ကပျၢ်သုတၢ်လီၤ. ဟ့ၣ်တၢ်တက့ၢ်, ဒီးတၢ်ကဟ့ၣ်တၢ်လၢသုလီၤ. ပှၤကဃီၣ်ကစီဒီ, ကဆီၣ်လီၤဃာ်, ကဂံၢ်ဂူာ်, ဒီးကမၤပှဲၤစိတရိၤ, ဒီးကဟ့ၣ်လီၤလၢသုသနါပှၢ်လီၤ. အဂ့ၢ်ဒ်အံၤ, ဒ်သုဃီၣ်ဟ့ၣ်တၢ်အသိးန့ၣ်, တၢ်ကဃီၣ်ဟ့ၣ်က့ၤသုလီၤ. ဒီးကတိၤဒိတၢ်ဒီးစံးဘၣ်အီၤ, ပှၤမဲာ်ဘျီၣ်ဒုးနဲၣ်ကျဲလၢပှၤမဲာ်ဘျီၣ်ဘၣ်ကသ့ဧါ. ကလီၤတဲာ်ဆူတၢ်ပူၤခံဂၤလၢာ်တမ့ၢ်ဘၣ်ဧါ. အပျဲၢ်န့ၣ်တအိၣ်ဘၣ်လၢအသရၣ်အဖီခိၣ်ဘၣ်. မ့မ့ၢ်ကယဲၢ်ပှၤလၢအလၢထီၣ်ပှဲၤထီၣ်တဂၤလၢ်လၢ်န့ၣ်, ကဒ်သိးဒီးအသရၣ်လီၤ. ကျိာ်တဘိအိၣ်လၢနမဲာ်သၣ်ဒၣ်နဲအပူၤန့ၣ်, နတဆိကမိၣ်ဘၣ်ဒီး, ဘၣ်မနုၤလၢနကွၢ်ထံတၢ်အလ့ၣ်အဒ့လၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လဲၣ်. နစံးဘၣ်နဒီပုၢ်ဝဲၢ်, ဒီပုၢ်ဝဲၢ်ဧၢ, ဟ့ၣ်ယခွဲးထီၣ်ကွံာ်တၢ်အလ့ၣ်အဒ့အိၣ်လၢနမဲာ်သၣ်ပူၤတက့ၢ်န့ၣ်, ကသ့ဒ်လဲၣ်. ပှၤလၢအလီတၢ်ဧၢ, ခွဲးထီၣ်ကွံာ်ဆိကျိာ်တဘိအိၣ်လၢနမဲာ်သၣ်ဒၣ်နဲအပူၤတက့ၢ်. အန့ၣ်ဒီး, နကထံၣ်တၢ်ထံထံဆးဆး, ဒ်သိးနကခွဲးထီၣ်ကွံာ်တၢ်အလ့ၣ်အဒ့အိၣ်လၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လီၤ. အဂ့ၢ်ဒ်အံၤ, သ့ၣ်လၢအဂ့ၤန့ၣ် တသၣ်ထီၣ်ဘၣ်လၢအအၢဘၣ်, ဒီးသ့ၣ်လၢအအၢန့ၣ် တသၣ်ထီၣ်ဘၣ်လၢအဂ့ၤဘၣ်. အဂ့ၢ်ဒ်အံၤ, သ့ၣ်တထံၣ်လၢ်လၢ်န့ၣ် ပှၤသ့ၣ်ညါအီၤလၢအသၣ်ဒၣ်ဝဲလီၤ. အဂ့ၢ်ဒ်အံၤ, လၢတၢ်ဆှုၣ်အလိၤန့ၣ် ပှၤတဒဲးဘၣ်စပံးသၣ်ဘၣ်, ဒီးလၢတၢ်ဆှုၣ်သပှီၤအလိၤန့ၣ် ပှၤတဒဲးဘၣ်ချၢၣ်ဒၢသၣ်ဘၣ်. ပှၤလၢအဂ့ၤန့ၣ် ဟံးထီၣ်ဆံးထီၣ်တၢ်ဂ့ၤလၢအပာ်ဖှိၣ်တၢ် အလီၢ်ဂ့ၤလၢအသးကံၢ်ပူၤလီၤ. ဒီးပှၤလၢအအၢန့ၣ် ဟံးထီၣ်ဆံးထီၣ်တၢ်အၢ လၢအပာ်ဖှိၣ်တၢ် အလီၢ်အၢလၢအသးကံၢ်ပူၤလီၤ. အဂ့ၢ်ဒ်အံၤ, ဒ်တၢ်ပှဲၤပသးလုၢ်ကွံာ်အသိး ပထးခိၣ်ကတိၤတၢ်လီၤ. ဒီးတၢ်လၢယမၤလိာ်သုန့ၣ် သုတမၤဘၣ်ဒီး, ဘၣ်မနုၤလၢသုကိးယၤ, ကစၢ်ဧၢ, ကစၢ်ဧၢလဲၣ်. ကယဲၢ်ပှၤလၢအဟဲဆူယအိၣ်, ဒီးနၢ်ဟူယကလုၢ်ယကထါ, ဒီးမၤဝဲတဂၤလၢ်လၢ်န့ၣ်, မၤအသးဒ်တၢ်မနုၤမနုၤအသိးလဲၣ်န့ၣ်, ယကဒုးနဲၣ်သုလီၤ. မၤအသးဒ်ပှၤမၤဟ့ၣ်, ဒီးခူၣ်လီၤဝဲယိာ်, ဒီးပာ်လီၤအခီၣ်ထံးလၢလၢၢ်ခိၣ်အသိးန့ၣ်လီၤ. ဒီးထံထီၣ်, ဒီးထံဆူဘၣ်အဟံၣ်န့ၣ်, ဒီးမၤဟူးမၤဝးအီၤတသ့ဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်လီၤ. ဒီးပှၤလၢအနၢ်ဟူ, ဒီးတမၤဘၣ်ဝဲန့ၣ်, မၤအသးဒ်ပှၤလၢအမၤဟံၣ်လၢဟီၣ်ခိၣ်, ဒီးအခီၣ်ထံးတအိၣ်ဘၣ်အသိးလီၤ. ဒီးထံဆူဘၣ်အီၤ, ဒီးလီၤပှီၢ်ကွံာ်ဝဲတကီၢ်ခါ, ဒီးဟံၣ်အလီၤပှီၢ်ကွံာ်န့ၣ် နးမးလီၤ.